ကဲ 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 ဂီၤနံၤဟါနၤလၢအဂ့ၤ, သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါကိးဂၤဒဲး, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. အဝဲအံၤမ့ၢ်ဝဲဒၣ်တၢ်လၢပအဲၣ်ဒိးတဲ ဒီး ပအဲၣ်ဒိးကတိၤဝဲဒၣ်သု တဟါညါအံၤ အဲၣ်ဒိးတဲဝဲဒၣ်သုတၢ်ကစီၣ်ဖိ တခါခံခါသၢခါန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲဘၣ်ဃးဒီး ဘၣ်မနုၤဃိလၢအဝဲန့ၣ်န့ၣ် ပကတဲစွဲၣ်ကိး အဝဲန့ၣ်လ့က့ၤကိး အဘျုးဟါန့ၣ် ဘၣ်မနုၤဃိလၢအဝဲန့ၣ်န့ၣ် ပှၤဒုးအီၤတလီၤညီညီဘၣ်လဲၣ်န့ၣ် အဝဲတၢ်ဂ့ၢ်တၢတထံၣ် ဒီးတၢ်ဂ့ၢ်ခံခါတခါန့ၣ် အဝဲ ပကတဲလၢ ကဲခဲန့ၣ် အဝဲ ထးခီပၤန့ၣ် လၢပံၤအိလွံၢ် ဒီးမါတလ့ အဂီၢ်န့ၣ် တၢ်လီၤဘၣ်ယိၣ်ထီၣ်ဒၣ်လၢ ပကတဲစကစအဂီၢ်ဒိၣ်ဒိၣ်မုၢ်မုၢ်, ဒီးတၢ်သၢခါတခါန့ၣ် အဝဲဘၣ်ထွဲဘၣ်ဃးလၢအဝဲန့ၣ် ပှၤကးကွဲးက့ၤဝဲဒၣ်န့ၣ်ပံၤဒီး ဒီးပှၤကးကွဲးက့ၤဝဲဒၣ် ပှၤလၢတြီဆၢဝဲဒၣ်န့ၣ်ပံၤဒီးအဂီၢ် ဒီးပှၤတြီဆၢဝဲဒၣ် အဝဲန့ၣ်ဆံဆဲး ဒီးအဝဲန့ၣ်န့ၣ် ပကတဲတီၢ်ကံသ့ၣ်တဖၣ်န့ၣ် မ့ၢ်မတၤလဲၣ်န့ၣ် အဝဲတၢ်ကစီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲန့ၣ်လီၤ. အဝဲတၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ အဝဲ အ့ၣ်ယဝတံၣ် အတၢ်ကစီၣ်အပူၤ ကွဲးလီၤဒၣ်ဖဲတဟါညါအံၤလီၤ. ဒီးတၢ်ကစီၣ်န့ၣ် အဝဲဟံးန့ၢ်တၢ်ဂီၤမူ ဒီးယဟံးန့ၢ်က့ၤတၢ်တဆီ အဃိသတးယကဒုးနဲၣ်ပျါသု ဒီးယကတဲပျါရၤဂ့ၢ်ကျိၤန့ၣ်လီၤ. အဝဲစံးဝဲဒၣ်လၢ တၢ်ကစီၣ်န့ၣ် ဘၣ်မနုၤဃိလၢအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ကျဲးစၢး ဒီးအဝဲန့ၣ်န့ၣ် ထီၣ်ဝဲဒၣ် အဝဲန့ၣ်န့ၣ် လ့က့ၤကိးအဘျုးဟါန့ၣ် ဘၣ်မနုၤဃိလၢထီၣ်ဝဲတန့ၢ်ဘၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်အသးဒ်အံၤ, အဝဲပယီၤသ့ၣ်တဖၣ်န့ၣ် ပှၤပ့ဃာ်အတၢ်အီၣ်တၢ်အီအကျိၤအကျဲ ဒီးပှၤပ့ဃာ်အီၤဒီးန့ၣ် ပကတဲတၢ်အီၣ်တၢ်အီန့ၣ် ဟဲတသ့လၢၤဘၣ်. ဟဲတသ့လၢၤဘၣ်ဒီး ပယီၤန့ၣ်သ့ၣ်ညါဝဲဒၣ်လၢတၢ်ဝဲန့ၣ်တညီလၢၤဘၣ်. အဃိသတးန့ၣ် အဝဲန့ၣ်န့ၣ် လဲၤထုးထီၣ်ဝဲဒၣ် ခီပညီန့ၣ် မ့ၣ်ပိၢ်သ့ၣ်တဖၣ်ဒီးဒိလီၤဝဲဒၣ်လၢစခါကပိာ်ကပၤ, ဒီးဒိလီၤဝဲဒၣ်လၢစခါဆၢခိၣ်ဆၢလာ်လၢကစၢၢ်ခီၣ်ထံးသ့ၣ်တဖၣ်, ဒီးကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤကမၤသဘှံးအီၤအဂီၢ်န့ၣ်လီၤ. ဒီးလ့က့ၤကိးစခါန့ၣ် ပကွၢ်က့ၤလၢမၠးဝတံၣ်ဟီၣ်ကဝီၤဒီဘ့ၣ်န့ၣ် အဝဲအဘျုးဟါ အစခါန့ၣ် ပကတဲလၢအမျီၢ်ကိၢ်မ့ၢ်နီၤ, အမျီၢ်ကိၢ်န့ၣ် အဒိၣ်ကတၢၢ်န့ၣ် အဝဲန့ၣ်လီၤ. ဘၣ်မနုၤလဲၣ်န့ၣ် လၢညါဒ်သိးအဝဲန့ၣ်န့ၣ် တၢ်လီၢ်တၢ်ကျဲဒ်သိးလ့က့ၤကိးလၢပယီၤလၢကစၢၢ်ခီၣ်ထံးမ့ၢ်ဂ့ၤ, ဒီးသိးဘလူမ့ၢ်ဂ့ၤ, ဒီးမဲာ်ထီၣ်တလ့မ့ၢ်ဂ့ၤ, တချုးလၢပှၤရှ့ဂီၤအခါန့ၣ် အဝဲဆၢသၢဒၣ်ဘျုးဟါတဘ့ၣ်လီၤ. ဘၣ်ဆၣ်ဒီးဘျုးဟါဒီးအဝဲန့ၣ်န့ၣ် ပှၤရှ့ဂီၤဝံၤဒီးပယီၤလၢစံာ်ဖျိသ့ၣ်တဖၣ်န့ၣ် က့ၤပာ်ဖှိၣ်က့ၤအသးဖဲန့ၣ်တပူၤဃီ က့ၤပာ်ဖှိၣ်က့ၤအသးတပူၤဃီဒီး အဝဲပကတဲခးတပျုာ်တပျီၤဝဲဒၣ်ကျိ, ဒီးဘၣ်မနုၤဃိလၢပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ဘၣ်ရှ့ဂီၤလဲၣ်န့ၣ် ခီဖျိလၢအဝဲသ့ၣ်တဖၣ်အိၣ်အဃိသတးန့ၣ် တၢ်ဒုးမ့ၢ်ကဲထီၣ်ဒ်သိးလၢ အဝဲန့ၣ်န့ၣ် အၡါဟးဝ့မ့ၢ်ဂ့ၤ, ဒီးတၢ်ဒုးမ့ၢ်ကဲထီၣ်ဒ်သိးလၢမၠးဝတံၣ်မ့ၢ်ဂ့ၤန့ၣ် အဝဲခးကၠိဝဲဒၣ်ဒ်သိး အဝဲ 120 မ့ၢ်ဂ့ၤ, အ့တ့ၢ်ဝါမ့ၢ်ဂ့ၤ, ဒီးအဝဲန့ၣ်ဒ်သိးထံဖိကီၢ်ဖိဖံးအီၣ်မၤအီၣ်ဒ်သိးလ့က့ၤကိးဟီၣ်ကဝီၤမ့ၢ်ဂ့ၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်ဘၣ်ယိၣ်တခါ ဒီးအဝဲခးကၠိဝဲဒၣ် ဒီးဒ်ပကတဲပှၤပၢၢ်ဆၢတၢ်ဖိသ့ၣ်တဖၣ်အိၣ်ဒ်သိး လဲၤခးတီၢ်မ့ၢ်ဂ့ၤ, လၢတၢ်ကပိာ်ကပၤဖဲန့ၣ်သ့ၣ်တဖၣ်န့ၣ် တဘျီတခီၣ်လၢတၢ်တပာ်သူၣ်ပာ်သးအပူၤန့ၣ်န့ၣ် အဝဲခးကၠိဝဲဒၣ်ကျိဖးဒိၣ်, ဒ်န့ၣ်အဃိသတးဒီး အဝဲကဲထီၣ်ဝဲဒၣ် တၢ်ကီတၢ်ခဲ, ဒီးကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ လၢအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ်အဃိသတးန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ဂုာ်ကျဲးစၢးစးထီၣ်လၢ လါအီကူး 2, 9 သီ, ဒီးတုၤလၢခဲအံၤန့ၣ် ပှၤတဒုးမံအီၤဘၣ် ပှၤကျဲးစၢးအီၤလၢ ပှၤခးလၢ drone ဒီးပှၤခးလၢကျိဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢပှၤခးဒံးအဃိသတးန့ၣ် အတၢ်ကီတၢ်ခဲအိၣ်အဃိသတးန့ၣ် ဖဲမဟါတနံၤန့ၣ် ယထံၣ်လၢသုးခိၣ် အဝဲန့ၣ်စီၤကီၢ် Facebook အပူၤမ့ၢ်နီၤ, အ Facebook အပူၤန့ၣ် အဝဲပာ်လီၤဝဲဒၣ်လၢပယီၤဟဲတ့ၢ်လီၤဝဲဒၣ်တၢ်ဘိၣ်တၢ်စူၤဝဲသ့ၣ်တဖၣ်န့ၣ်, လၢပှၤတ့ၢ်လီၤတၢ်ဘိၣ်တၢ်စူၤဝဲသ့ၣ်တဖၣ်န့ၣ် အဝဲပာ်ဃုာ်စ့ၢ်ကီးဝဲဒၣ်ဒီး ပကတဲပာ်ဃုာ်စ့ၢ်ကီးဝဲဒၣ်ဒီး battery အဃံမ့ၢ်ဂ့ၤ ကျိချံမ့ၢ်ဂ့ၤ တၢ်အီၣ်တၢ်အီသ့ၣ်တဖၣ်န့ၣ် ပာ်ဝဲဒၣ်ကလုာ်ကလုာ်န့ၣ် အဝဲပတဲသ့စ့ၢ်ကီးန့ၣ်လီၤ. ဒီးအဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်ဖံးတၢ်မၤတခါ လၢအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်ကျဲးစၢးဝဲ, ဒီးမၤဝဲဒၣ်လၢာ်ဂံၢ်လၢာ်ဘါ, ဒီးမၤဝဲဒၣ် တံာ်သူၣ်တံာ်သး အဆၢကတီၢ်လၢအမၤဝဲသ့ဒဲးန့ၣ်လီၤ. အဃိသတးန့ၣ် တၢ်ကစီၣ်ဒုးဟးထီၣ်အကလုာ်ကလုာ်လီၤ. အဃိသတးန့ၣ်ဒီး ဖဲမုၢ်ကိၣ်န့ၣ် ဖဲမုၢ်ဂီၤန့ၣ် ယတဲလီၤဒီးအဝဲန့ၣ်န့ၣ် Salween Press လီၤ ပလၢတဲပယီၤဟဲတုၤလံလၢ အဝဲန့ၣ်န့ၣ် Welcome to ခီန့ၣ် Welcome to မြဝတီ န့ၣ် အဝဲတမ့ၢ်ဘၣ် တၢ်ကစီၣ်ဆၢန့ၣ်န့ၣ် တမ့ၢ်ဘၣ်. ဒီးအဝဲန့ၣ်န့ၣ် မ့ၢ်စ့ၢ်ကီးဝဲဒၣ်တၢ်တခါလၢပအဲၣ်ဒိးတဲဖျါန့ၣ်လီၤ. ဒီးတၢ်လီၢ်န့ၣ်န့ၣ် အမရံဒိၣ် အဒီန့ၣ်န့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ် ဒ်သိး Cobra မ့ၢ်ဂ့ၤ, ဒီးအဝဲန့ၣ်န့ၣ် သုးက့ဃုအပှၤမၤသကိးတၢ်မ့ၢ်ဂ့ၤ PDF သ့ၣ်တဖၣ် မၤမ့ၢ်န့ၢ်န့ၣ် စးထီၣ်လၢတၢ်ဘၢၣ်စၢၤန့ၣ် ဘလူ တၢ်ဘၢၣ်စၢၤန့ၣ် နဟးလိာ်လၢတုၤလၢ မြဝတီ န့ၣ် တဲသ့လီၤ. တၢ်ဘၢၣ်စၢၤန့ၣ် ထံဖိကီၢ်ဖိသ့ၣ်တဖၣ် နာ်က့အိၣ်သ့လီၤမး, မ့ၢ်တဲတၢ်ကတိၤလၢလၢာ်န့ၣ် ခီဖျိလၢကျဲဒ်န့ၣ် အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ပယီၤနာ်က့န့ၣ် အဝဲတခီဆူဘၣ်, ဒီးအဝဲန့ၣ်န့ၣ် ပာ်သူၣ်ပာ်သးဝဲဒၣ်န့ၣ်လီၤ. ဒီးအဂၤတခါ ယအဲၣ်ဒိးပာ်ဖျါအီၤလၢသုးက့လွံၢ်အတၢ်ကစီၣ် ပာ်ဖျါဝဲတစဲးဖိ, တၢ်ကစီၣ်ဝဲန့ၣ် ယဟံးန့ၢ်လၢ ခေတ်သစ် Media အပူၤ, sorry, လၢအဝဲန့ၣ် KIC အပူၤ, ပယီၤသုးန့ၣ် ဒ်သိးယတဲလီၤခဲအံၤန့ၣ် ကျဲးစၢးထိဝဲဒၣ်သုးကျိၤလၢာ်ဂံၢ်လၢာ်ဘါ, အဃိသတးန့ၣ်န့ၣ် ခဲအံၤန့ၣ် လၢသုးက့လွံၢ်အပူၤန့ၣ် သုးကျိၤန့ၣ် အါထီၣ်ခံဘိ ဒီးအဝဲန့ၣ်န့ၣ် တၢ်ဘၣ်ဂုာ်ဒုးအိၣ်ထီၣ်လီၤ, ဒီးဒုးတၢ်ယၤဒုးအိၣ်ထီၣ်လီၤ. လၢတၢ်ဒုးတၢ်ယၤအိၣ်ထီၣ်ဒံးအဃိသတးန့ၣ်န့ၣ် ကဆှၢဝဲဒၣ်တၢ်အီၣ်တၢ်အီ, ဖဲလၢဆှၢတၢ်အီၣ်တၢ်အီအခါန့ၣ် သုးက့လွံၢ်အသုးပာ်ဖှိၣ်ဒီးမၤသကိးတၢ်သ့ၣ်တဖၣ်န့ၣ် အဝဲ ပကတဲ ဖဲမဟါတနံၤန့ၣ် အဝဲဒွဲၣ်အူဟးဂီၤကွံာ်ဝဲဒၣ်ကါသၢခိၣ် လၢအဝဲန့ၣ်န့ၣ် ခီပညီန့ၣ် ဒွဲၣ်အူဟးဂီၤဝဲဒၣ်ကါသၢခိၣ် ခိၣ်ယွဲနၤမ့ၢ်နီၤ, ဒီးပယီၤသုးန့ၣ်သံ ဒီးဘၣ်ဒိဝဲဒၣ်အါအါဂီၢ်ဂီၢ်န့ၣ် ပတဲသ့လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးက့လွံၢ်အတၢ်ဖံးတၢ်မၤ ဒီးသုးက့လွံၢ်အတၢ်ဟူးတၢ်ဂဲၤလၢအလီၢ်ကဝီၤဒၣ်ဝဲန့ၣ်လီၤ. တၢ်ဂ့ၢ်တၢ်ကျိၤခံခါတခါလၢယအဲၣ်ဒိးပာ်ဖျါန့ၣ် အဝဲ ခဲအံၤန့ၣ် ခီဖျိလၢမၠီပဲ အတၢ်ဟူးတၢ်ဂဲၤအဃိသတးန့ၣ် မ့ၢ်တၢ်ဘၣ်ယိၣ်ထီၣ်ဝဲဒၣ်လၢမါတလ့ ဒီးအဝဲန့ၣ်န့ၣ် ပကတဲလၢတက္ကသိုလ် လၢအဝဲန့ၣ်န့ၣ် DSA လၢအမ့ၢ်ဒၣ်စစ်တက္ကသိုလ်လၢပၠ့ၣ်အူလွံၢ်အဂီၢ်လီၤန့ၣ် အဝဲ ဘကဖ မါတလ့ မ့ၢ်နီၤ အဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်မ့ၢ်မဟါန့ၣ် ဒီးတကးဒံးဘၣ်န့ၣ် ဘၣ်မနုၤလဲၣ်န့ၣ် ပထံၣ်ဘၣ်လၢအဝဲန့ၣ်န့ၣ် ကၠီမဲနီၢ်ဆိ ဒီးအဝဲန့ၣ် တၢ်လီၢ်သ့ၣ်တဖၣ်န့ၣ် လီၤဝံၤဒီးပှၤကညီဟဲသုးလီၤ နါခါတီၣ်မ့ၢ်လီၤကွံာ်န့ၣ် တဲဝဲဒၣ်လၢ ပယီၤသုးန့ၣ်အိၣ်တ့ၢ်တတီလီၤမ့ၢ်နီၤ. အဃိသတးန့ၣ်န့ၣ် မ့ၢ်လီၤဝဲဒီး အဝဲန့ၣ်န့ၣ် ကနုာ်လီၤဝဲဒၣ်ဆူ အဝဲမါတလ့ဒီးပၠ့ၣ်အူလွံၢ်န့ၣ် မ့ၢ်ဝဲဒၣ်တၢ်ဘူးဘူးဖိလီၤ. အဃိသတးန့ၣ်န့ၣ် ပထံၣ်ဘၣ်လၢပယီၤအလီၢ်ဘံၣ် မီၤစိရိၤအလီၢ်ဘံၣ် ဒ်အမ့ၢ်ဝဲဒၣ် ကၠီမၠိမ့မ့ၢ်ဂ့ၤ မတၤမ့ၢ်ဂ့ၤသ့ၣ်တဖၣ်န့ၣ် တဲဒၣ်န့ၣ်အိၣ်ဒီဒူၣ်ဒီထၢလီၤ. အဃိသတးန့ၣ်န့ၣ် သုးမုၢ်ဒိၣ်သ့ၣ်တဖၣ်န့ၣ် မ့ၢ်ဟ့ၣ်ယၤဆူဘၣ်ဖဲန့ၣ်န့ၣ် အဝဲပကတဲလၢ ပယီၤသုးလၢ အအိၣ်လၢမါတလ့ပၠ့ၣ်အူလွံၢ်သ့ၣ်တဖၣ်န့ၣ် အဝဲပကထံၣ်ဘၣ်လၢ အဝဲန့ၣ် ခီပညီန့ၣ် ပကထံၣ်ဘၣ်လၢအဝဲ တၢ်ဘၣ်ယိၣ်လၢအအိၣ်ဂီၢ်အိၣ်ထီၣ်လီၤ. ဒီးတကးဒံးဘၣ်န့ၣ် ဖဲမုၢ်ဂီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးလၢ တၢ်ကစီၣ်ဟးထီၣ်စ့ၢ်ကီးလၢ ပယီၤအသုးန့ၣ် အဝဲဟးကွၢ်ထီၣ်တ့ၢ်ဝဲဒၣ်တိၤဖီသ့ၣ်တဖၣ်လၢ အဟံးဝဲဒၣ်တၢ်ဘံၣ်တၢ်ဘၢတန့ၢ်သ့ၣ်တဖၣ်န့ၣ် ပကတဲလၢမၤထီၣ်တ့ၢ်ဝဲဒၣ်တိၤဒ်သိးလၢအဝဲ ပှၤပၢၢ်ဆၢတၢ်ဖိသ့ၣ်တဖၣ် နုာ်လီၤသုတန့ၢ်လၢၤတဂ့ၤအဂီၢ်န့ၣ် အဝဲ မၤထီၣ်တ့ၢ်ဝဲဒၣ်တိၤဖီသ့ၣ်တဖၣ်န့ၣ် ဒီး အဝဲခီပညီန့ၣ် မၤထီၣ်တ့ၢ်ဝဲဒၣ်တဆီတဆီဝံၤဒီး အဝဲန့ၣ်န့ၣ် ခိးဝဲဒၣ် လၢတၢ်လီၢ်လၢအပဲာ်မ့ၢ်နီၤ, တၢ်လီၢ်လၢတပဲာ်ဆၢန့ၣ် ဟံးဝဲဒၣ်တၢ်ဘံၣ်တၢ်ဘၢတန့ၢ်ဆၢန့ၣ် အဝဲ ပာ်ပတုာ် ခီပညီမၤထီၣ်တ့ၢ်ဝဲဒၣ်တိၤဖီသ့ၣ်တဖၣ်န့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ ဖဲမုၢ်ဂီၤကၢၢ်တၢ်ကစီၣ်ဟးထီၣ်တခါ အဝဲန့ၣ်န့ၣ် ပယီၤ ကချ့ၣ်န့ၣ် အဝဲခးလီၤတ့ၢ်ကဒီးဝဲဒၣ် ပယီၤအကဘီယူၤ အဝဲန့ၣ်န့ၣ် ပကတဲလၢ M-17 MiG-17 အသီတဘ့ၣ်လံန့ၣ် အဝဲတၢ်ကစီၣ်ဟးထီၣ်, ဘၣ်မနုၤလဲၣ်တၢ်ကစီၣ်တခါန့ၣ် အဝဲ ပထံၣ်ဘၣ်လၢပှၤရၤလီၤဝဲဒၣ်လၢ social media ပူၤတၢ်ကစီၣ်မ့ၢ်နီၤ, 1 မံးနံး ကအိၣ်ဖဲ 1 မံးနံးဘျဲၣ်လီၤ. နာ်က့န့ၣ် ပှၤကွၢ်ဝဲဒၣ်လၢ အကလးကလးလံမ့ၢ်နီၤ. အဃိသတးန့ၣ်ဒီး အဝဲယထံၣ်လၢပှၤကွဲးလၢပယီၤကျိာ်ဒီးမ့ၢ်ဝဲဒၣ်ကချ့ၣ်, ဒီးအဝဲ ယဆိကမိၣ်သးဒီးပှၤကသ့ၣ်ညါလီၤ ကိးဂၤဒဲးလီၤ. အဃိသတးန့ၣ် အဝဲခးလီၤတ့ၢ်ဝဲဒၣ် ပယီၤ အကဘီယူၤအသီတဘ့ၣ်န့ၣ် အဝဲတၢ်ကစီၣ်န့ၣ်ဟးထီၣ်ဝဲဒၣ်ဒ်န့ၣ်လီၤ. ဒီးလီၢ်ခံကတၢၢ်တခါန့ၣ် ကကွဲးဒၣ်တၢ်တဂၤ ပှၤသူသးဝဲထံရူၢ်ကီၢ်သဲးတဂၤ စံးဝဲဒၣ်လၢပှၤလၢကခီၣ်က့ၤဝဲဒၣ်န့ၣ်ပၠံဒီး ကခီၣ်ကဒီသဒၢဝဲဒၣ်န့ၣ်ပၠံဒီး ဒီးကဒီသဒၢဝဲဒၣ် ဒ်သိးဆံၣ်ဆဲးမ့ၢ်ဂ့ၤ ဒ်သိးဝဲတီၢ်ကံမ့ၢ်ဂ့ၤန့ၣ် မ့ၢ်မတၤလဲၣ်န့ၣ် ပှၤလၢကဘၣ်ဒီသဒၢတၢ်န့ၣ်န့ၣ်မ့ၢ်ဝဲဒၣ် အဝဲန့ၣ်ပအိၣ် PNO ပအိၣ် National Organization သ့ၣ်တဖၣ် အဝဲန့ၣ်ပာ်ဖှိၣ်မၤသကိးတၢ် ဒီးပယီၤဘူးဘူးတံၢ်တံၢ် တကးဒံးဘၣ်န့ၣ် အသုးန့ၣ်ခဲအံၤန့ၣ် ပှၤလၢအဟူးဂဲၤန့ၣ် ကအိၣ်ပှၤလၢကထိကထိမ့ၢ်နီၤ, ကအိၣ်ဝဲဒၣ်ပှၤ 4000 5000 ကထီၣ်ဘးလၢဒီကလးဃၣ်ဃၣ်, အဃိသတးန့ၣ် တကးဒံးဘၣ်န့ၣ် ဖဲတနံၤညါအံၤန့ၣ် အ့ရဝတံပာ်ဖျါထီၣ်ဝဲဒၣ်လၢအဝဲန့ၣ်အခိၣ် အဒူစံစံကၠိမ့ၢ်နီၤ, အဝဲန့ၣ်န့ၣ်မ့ၢ်ပှၤတဂၤလၢအမၤဒၣ် crony အတၢ်မၤ, ဒီးပထံၣ်ဘၣ်လၢအဝဲန့ၣ်န့ၣ် မၤဝဲဒၣ်ဒ်သိးလၢမါတလ့န့ၣ်အ hotel န့ၣ်အိၣ်, ဒီးလၢဝ့ၢ်တကူၣ်န့ၣ်အ hotel န့ၣ်အိၣ်, လၢပၠ့အူလွံၢ်အ hotel န့ၣ်အိၣ်, လၢငပလံးကါဆ့ၣ်န့ၣ်အ hotel န့ၣ်အိၣ်, တကးဒံးဘၣ်န့ၣ် မၤဝဲဒၣ်ထူ ဒ်သိးလၢစကဲတဲမ့ၢ်ဂ့ၤ မါတလ့တဲမ့ၢ်ဂ့ၤန့ၣ် ဟီၣ်ခိၣ်အံၤကါလၢကထိကထိသ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီး, အဃိသတးန့ၣ် ပှၤဒိၣ်န့ၣ်န့ၣ် အဝဲမ့ၢ်တမၤသကိးဘၣ်ဒၣ်ဒီးပယီၤန့ၣ် ပယီၤကသံကွံာ်ဝဲဒၣ် company ဒီးအ hotel အတၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ်သူဝဲဒၣ် အပှၤလၢတၢ်အိၣ်ဒီးသ့ၣ်တဖၣ်န့ၣ်ဒီး ပကွၢ်က့ၤလၢဆံၣ်ဆဲးန့ၣ် ခီဖျိလၢအဝဲဒုးကုာ်ဝဲဒၣ်ဒ်သိးအဝဲ PDF သ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် သူဝဲဒၣ် ပှၤသ့ၣ်တဖၣ်န့ၣ် သူဝဲဒၣ်ဒ်သိးပအိၣ်သ့ၣ်တဖၣ် ဒ်သိးလၢလွဲၢ်ကီၢ်နာ်က့န့ၣ် ကျဲကဖျိက့ၤအဂီၢ်န့ၣ် အဝဲသ့ၣ်တဖၣ်သူဝဲဒၣ်ပအိၣ် အပှၤသ့ၣ်တဖၣ် ခီၣ်သံခီၣ်ဟါမၢ်သးလၢ သုးမီၤစိရိၤသ့ၣ်တဖၣ်မ့ၢ်ညါလီၤ. ဒ်န့ၣ်အသိးဒီး ကလုာ်ဒူၣ်ဖိသ့ၣ်တဖၣ်ဒီးမ့ၢ် ကကြၢးဆိကမိၣ် မ့ၢ်ကခီၣ်သံခီၣ်ဟါမၢ်သးလၢ ပကတဲလၢ အဝဲ ကခီၣ်သံခီၣ်ဟါမၢ်သးလၢ အဝဲန့ၣ် company အဂီၢ်န့ၣ် ဆံးယံာ်လဲၣ်, ဒီးကအိၣ်မူလၢအပှၤကလုာ်အဂီၢ်န့ၣ် ဆံးယံာ်လဲၣ်, ဒီးကမၤဝဲန့ၣ် ဆံးယံာ်လဲၣ်. ပထံၣ်ဘၣ်လၢပှၤတနီၤနီၤန့ၣ် မၤလၢသးအိၣ်သူလံ. အဃိသတးဒီးမ့ၢ်တၢ်တခါလၢအလီၤဆိကမိၣ်, ဒီးမ့ၢ်တၢ်တခါလၢအလီၤဘၣ်ယိၣ်ဘၣ်ဘီ, ဒီးမ့ၢ်တၢ်တခါလၢ အကဟဲစိာ်ဝဲဒၣ်တၢ်သးခုလၢပှၤတဂၤအဂီၢ်, ဒီးခိၣ်နၢ်တဂၤခံဂၤအဂီၢ်လီၤ. ဘၣ်ဆၣ်ဒီးတၢ်သးအုးဟီန့ၣ်လၢပှၤကလုာ်ဒီတကလုာ်အဂီၢ်, ခါဆူမဲာ်ညါန့ၣ် အတၢ်မ့ၢ်တၢ်န့ၣ် ကမ့ၢ်တၢ်မနုၤလဲၣ်, ဒီးအတၢ်အိၣ်သးန့ၣ် ကမ့ၢ်တၢ်မနုၤလဲၣ်, ဒီးခါဆူမဲာ်ညါန့ၣ် အတၢ်အိၣ်ဂၢၢ်ဆိးကျၢၤန့ၣ် ကမ့ၢ်တၢ်မနုၤလဲၣ်န့ၣ် အဝဲမ့ၢ်တၢ်တခါလၢပကဘၣ်ဆိကမိၣ် ဒီးပကဘၣ်ပာ်သူၣ်ပာ်သးသကိးန့ၣ်လီၤ. ပကွၢ်က့ၤလၢပအိၣ်ဟီဒီးအဝဲန့ၣ်န့ၣ် ခဲအံၤအိၣ်တဖုခံဖုသၢဖုညါ, နာ်က့ဒီး ပှၤလၢအမၤသကိးဒီးပယီၤဒုးအိၣ်ဝဲဒၣ်တ့ၢ်တ့ၢ်လၢ PNO န့ၣ် အဝဲသ့ၣ်တဖၣ်န့ၣ် ခီန့ၣ် အပှၤဒီး ဒိၣ်တိာ်သံဝဲဒၣ် လၢအတၢ်ကမၤန့ၢ်က့ၤအတၢ်လီၢ်တၢ်ကျဲ, အကစၢ်ဃီဒီးပာ်ဖှိၣ်မၤသကိးတၢ်ဒီး မ့ၢ်အီၤလဲၣ် ဘူးဘူးတံၢ်တံၢ် ဒ်သိးအဝဲန့ၣ်န့ၣ် အတၢ်အိၣ်မူအိၣ်ဂဲၤ အ company သ့ၣ်တဖၣ် သုတလီၤမၢ်တဂ့ၤအဂီၢ်, ဒီးအဝဲပာ်သူၣ်ပာ်သးဒ်န့ၣ်မ့ၢ်နီၤ. နာ်က့န့ၣ် မ့မ့ၢ်လၢ အထံဖိကီၢ်ဖိဒီး ပအိၣ်ကဒဲကဒဲခးလိာ်သး PNO PNA အဝဲသ့ၣ်တဖၣ်ခးလိာ်သးကဒဲကဒဲဒီး ကဲထီၣ်ဝဲဒၣ်တၢ်ကီတၢ်ခဲ, ဒီးကဲထီၣ်ဝဲဒၣ်တၢ်သံတၢ်ပှၢ် ဟံၣ်ဃီသ့ၣ်တဖၣ်လီၤမုၢ်လီၤမၢ်, ဒီးဟံၣ်ဃီသ့ၣ်တဖၣ်ဘၣ်ဟီၣ်ကဝီၤအဂီၢ်ဒီဒူၣ်ညါ, ဘၣ်ဆၣ်ဒီးပှၤလၢကဘၣ်ကဲဘျုးန့ၣ် ကမ့ၢ်ဒၣ် ပှၤစှၤဂၤလီၤလၢအမ့ၢ်ဝဲဒၣ် ပကတဲ အသုးခိၣ်ကျၢၢ်ဒီးပှၤပၢၤလီၢ်ဆ့ၣ်နီၤ ဒီးအပှၤ ခီပညီပကတဲလၢပှၤလၢမၤသကိးတၢ် ပှၤစှၤဂၤလီၤမ့ၢ်နီၤ, ကမ့ၢ်ဒၣ်ထီဘိကမံးတံာ်လၢအဝဲန့ၣ် crony လၢကျိၣ်အိၣ်စ့အိၣ်သ့ၣ်တဖၣ်, ဘၣ်မနုၤလဲၣ်န့ၣ် ပှၤဝဲန့ၣ်န့ၣ် အဝဲမ့ၢ်ပှၤလၢအဒိၣ်ကျိၣ်ဒိၣ်စ့, တကးဒံးဘၣ်န့ၣ် ဒုးအိၣ်ဒၣ် company ဒ်သိးလၢနလဲၤလၢန့ၣ်န့ၣ် ကိးဒၣ်လၢတၢ်မနုၤလဲၣ်, ကိးဒၣ်လၢ အဝဲန့ၣ် Dragon ဧါ, အဝဲန့ၣ် ဘံယၤန့ၣ် အိၣ်စ့ၢ်ကီးန့ၣ် ပအိၣ်ဒုးအိၣ်ထီၣ်, ဒီးလၢန့ၣ် မဲာ်ညါန့ၣ်သိးဝၤ စ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် ဒုးအိၣ်ထီၣ်လၢလၢပှဲၤပှဲၤလီၤ. အဃိသတးန့ၣ်န့ၣ် အဝဲ company န့ၣ် သုတဘၣ်ဒိတဂ့ၤအဂီၢ်န့ၣ် အဝဲ အပှၤလၢတၢ်အိၣ်ဒီးပှၤ 4000 5000 သ့ၣ်တဖၣ်န့ၣ် အဝဲမ့ၢ်တၢ်ပာ်ဖှိၣ်မၤသကိးဒီး သုးမီၤစိရိၤ ဒီးဒုးက့ၤပှၤကလုာ် ဒီး ဆီၣ်ဘံၣ်ကံဘၢက့ၤပှၤကလုာ်, ဒီးအဝဲန့ၣ်န့ၣ် ဒ်သိးလၢအဝဲ ကျဲမုၢ်ကျဲဘိလၢ ကလဲၤလီၤဆူဝ့ၢ် ကလဲၤလီၤဆူအဝဲန့ၣ် နေပြည်တော် အဂီၢ် လၢပှၤတၢ်ပၢၢ်ဆၢဖိသ့ၣ်တဖၣ်ကလဲၤလီၤန့ၣ် အဝဲသ့ၣ်တဖၣ်တြီဆၢက့ၤဝဲဒၣ် ပယီၤမီၤစိရိၤပှဲၤပှဲၤနီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးဒုးသ့ၣ်ညါလၢတဟါညါအံၤလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. ဆၢမုၢ်လၢ်လၢသုကဟ့ၣ်ဂံၢ်ဘါတယၤ. ဆူမဲာ်ညါကွ့ၢ်ကွ့ၢ်န့ၣ်တက့ၢ်. မ်သုအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. တၢ်ဘျုး.